ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကညီဖိအကျါန့ၣ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢ KTLA လၢအဘၣ်တၢ်တီခိၣ်ရိၣ်မဲအီၤလၢပသ့ၣ်ညါလၢ အဝဲစီၤနၢၤဒါဘိၣ်မၠး စုတီၤဖီလာ်နီၤ လၢဟီၣ်ကဝီၤလၢသုးက့လွံၢ်တကပၤလၢအမ့ၢ်ဝဲသုးခိၣ်အဲၣ်ခွံ တၢ်ဖီၣ်မၤသံကဒီးဝဲဒၣ် KNLA အပှၤတဂၤဒီးကမျၢၢ်တဂၤနီၤ ခီမ့ၢ်မၤတၢ်လၢကီၢ်ဆၣ်ပတီၢ် ကမျၢၢ်အပှၤတဂၤအဂ့ၢ် တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လၢအဂၤဟီဒုန့ၣ် ပိာ်ထွဲထီၣ်ကဒီးအသးအခံဘၣ်ဃးကဒါဝဲဒၣ်လၢ ဝဲဒၣ် လၢတၢ်ဂ့ၢ်လၢကီၢ်ဆၣ်ကီၢ်ရ့ၣ်အဂၤမ့ၢ်နီၤ လၢဘၣ်ဃးဝဲဒၣ်လၢတၢ်မၤဝဲဒၣ်သး အဝဲ တၢ်ကစီၣ်ခံဂၤတခါန့ၣ် ဘၣ်ဃးဝဲဒၣ်လၢ လၢမုၢ်လါကီၢ်ဆၣ်အပူၤမ့ၢ်နီၤ တၢ်မၤဝဲဒၣ်ကညီသးစၢ်ခိၣ်နၢ်နံၤဖုၣ်တၢ်မၤလိတၢ်ဂ့ၢ်တခါ ဒီးမ့ၢ်ဝံၤန့ၣ် ကပိာ်ထွဲထီၣ်ကဒီးအသးအခံလၢ ဝဲဒၣ်လၢပသ့ၣ်ညါလၢ အဝဲ လၢပုၢ်လီနီၤ ကိးဒၣ်လၢပုၢ်လီဟီၣ်ကဝီၤပူၤ ဒူသဝီဃိးဖျၢၣ်အပူၤ တၢ်မၤဝဲတၢ်ဟ့ၣ်တၢ်သ့ၣ်ညါဘၣ်ဃးဒီးတၢ်ဒီသဒၢကသံၣ်မူၤဘှီးတၢ်ဂ့ၢ်တခါ ဒီးလီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးကဒါဝဲဒၣ်လၢသုးက့သၢတကပၤ ကမျၢၢ်တၢ်အိၣ်သးတကပၤအဂ့ၢ်အကျိၤန့ၣ်လီၤ. အဃိတၢ်န့ၣ် ပကထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢ ကပိာ်ထွဲထီၣ်ကဒီးအသးနီၤ လၢပကပာ်ဖျါတနံၤညါလီၤ. ဆိကမိၣ်တၢ်ဂ့ၢ်တနီၤနီၤဒုဒီပုၢ်ဒီဝဲၢ်အါဂၤကဖးဘၣ်ဝဲကသ့ၣ်ညါဝဲကနၢ်ဟူဝဲဝံၤလံမ့ၢ်နီၤ. ဒီးတၢ်ဂ့ၢ်ဝဲအံၤမ့ၢ်ဝဲဒၣ်တၢ်ကစီၣ်တၢ် follow ဂ့ၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, ဒ်ပသ့ၣ်ညါအသိး မ့ၢ်ဝံၤဒီးပကလဲၤလၢတၢ်ပဲာ်ထံနီၤဖးတဆံးတက့ၢ်မ့ၢ်နီၤ. KTLA ဖီၣ်မၤသံဝဲသုးရ့ၣ် 12 အပှၤတဂၤဒီး ကီၢ်ဆၣ်ပှၤမၤတၢ်ဖိတဂၤအဂ့ၢ်န့ၣ် KNU စံးဝဲဒၣ် ဒီးပာ်ဖျါဝဲဒၣ် ပထံၣ်ဝဲဒၣ်လၢ KNU အဝဲဒၣ်လၢဘၣ်ဃးဝဲဒၣ်လၢ သုးက့လွံၢ်တကပၤ ဘျ့ၣ်ဒဝဲၢ်ကီၢ်ရ့ၣ်န့ၣ် ထုးထီၣ်ဝဲဒၣ်တၢ်ဂ့ၢ်တခါအံၤ ဘၣ်ယၤတသီလံမ့ၢ်နီၤ, ကွဲးလီၤဝဲလၢပယီၤကျိာ် တနံၤညါဒု ပထံၣ်လၢရၤလီၤသးလၢကညီကျိာ်အဃိန့ၣ် တဲပၠးဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ် KNU ဘျ့ၣ်ဒဝဲၢ်ကီၢ်ရ့ၣ် သုးက့လွံၢ်ကစၢၢ်ဒိၣ်ကီၢ်ဆၣ်အပူၤနီၤ ဖဲမဟါတနံၤ ကီၢ်သူလ့ၤသုးမုၢ်ဒိၣ် KTLA အပှၤ ဖီၣ်မၤသံဝဲကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 12 အပှၤတဂၤဒီး ကီၢ်ဆၣ်ပှၤမၤတၢ်ဖိတဂၤအဂ့ၢ်န့ၣ် ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲဖဲမဟါတနံၤအသိးသ့ၣ်ညါဘၣ်န့ၣ်လီၤ တဲဝဲဒၣ်. ဖဲလါမၤရှး 7 သီ ဂီၤခီ 2 နၣ်ရံၣ်အဆၢကတီၢ်န့ၣ် လၢ ကိးဒၣ်လၢပီကျိ ပီကျိ ကိးဒၣ်ပီကျိ ဟီၣ်ကဝီၤပူၤန့ၣ် ဖဲ KNLA သုးရ့ၣ် 12 အပှၤဒီး ကီၢ်ဆၣ်ပှၤမၤတၢ်ဖိခံဂၤအံၤ အဝဲသ့ၣ်ဟံးမူဒါလၢသုးဂ့ၢ်ဝီ လီၢ်ကဝီၤတၢ်ဘံၣ်တၢ်ဘၢအဆၢကတီၢ် KTLA ကရူၢ်လၢအဘၣ်တၢ်တီခိၣ်ရိၣ်မဲအီၤလၢ အဝဲဒၣ် စီၤနၢၤဒါဘိၣ်မၠးနီၤ, စီၤနၢၤဒါဘိၣ်မၠးစုတီၤဖီလာ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်သုးခိၣ်အဲၣ်ခွံ ကီၢ်ကီၤလၤဖိအံၤ အပှၤတဖၣ်နုာ်လီၤကဝီၤဖီၣ်သမူဝဲပှၤခံဂၤအံၤဝံၤ မၤသံဝဲဆူမဲာ်ကဲၤမဲာ်အဂ့ၢ်န့ၣ် KNU စံးဝဲအသိးသ့ၣ်ညါဘၣ်န့ၣ်လီၤ. ဒ် KNU ကညီ ဒ် KNU ကီၢ်ရ့ၣ်တၢ်ကစီၣ်တၢ်ဂီၤပူၤပာ်ဖျါဝဲအသိးန့ၣ် သုးရ့ၣ် 12 အပှၤ ကီၢ်ဆၣ်အပှၤခံဂၤအံၤ တချုးတၢ်မၤသံဒံးဘၣ်အခါန့ၣ် ဖျါလီၤဂာ်လၢတၢ်မၤဆါမၤဒၢၣ်မၤလီၤပယွၤအဝဲသ့ၣ်နးနးကျံၤကျံၤဒီး အဖံးအဘ့ၣ် အနၢ်ကုအစုအခီၣ်မိၢ်ပှၢ်တနီၤဖျါလီၤဂာ်လၢတၢ်ဒွဲၣ်ဝဲဒၣ်ဒီးမ့ၣ်အူ အဘ့ၣ်အိၣ် မ့ၣ်အူ အဘ့ၣ်အိၣ်လဲထီၣ်အသးအဂ့ၢ်န့ၣ် ထံၣ်ဘၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ပှၤသွဲၣ်ဝဲနၢ်ကုပှၤမၤဖးနးညါမ့ၢ်နီၤ တချုးတၢ်ဂ့ၢ်ကဲထီၣ်သးဒံးဘၣ်အပူၤကွံာ်ဖဲလါမၤရှးနီၤ 4 သီဟါခီ 3 နၣ်ရံၣ်အဆၢကတီၢ်စ့ၢ်ကီးန့ၣ် ဖဲ KNLA သုးရ့ၣ် 12 အပှၤကလဲၤမၤပှဲၤထီၣ်အါထီၣ်အသုးဂံၢ်ဘါလၢ တၢ်ထီၣ်ပယီၤသုးကလၢၤပူၤအံၤအဂီၢ် ဖဲလဲၤတုၤဝဲလၢတၢ်သမံသမိးဒီးကနဲဃီသဝီအဘၢၣ်စၢၤအခါ ဘၣ်တၢ်ခိးခးဝဲဒၣ်လၢ KTLA သုးခိၣ်အဲၣ်ခွံအပှၤလၢတၢ်နဲၣ်လီၤလၢစီၤနၢၤဒါဘိၣ်မၠးန့ၣ်လီၤ. တၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးသးခံ တကးဒံးဘၣ်လၢသုးခိၣ်အဲၣ်ခွံအပှၤခိးခးဝဲန့ၣ်အဃိ KNLA သုးရ့ၣ် 12 အပှၤသုးဖိဘၣ်ဒိဘၣ်ထံးဝဲယဲၢ်ဂၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်ကဲထီၣ်သးဘျီဝဲန့ၣ် ထံၣ်ဘၣ်လၢသုးခိၣ်အဲၣ်ခွံတဲလီၤဝဲလၢ social media အပူၤလၢ တချုးလၢတၢ်ဟဲကဲထီၣ်အသးဒံးဘၣ်အခါန့ၣ် ဒဝဲၢ် ဆူမဲာ်သမံးခံန့ၣ် စးထီၣ်ဟါခီ 6 နၣ်ရံၣ် ဂီၤခီ 6 နၣ်ရံၣ်န့ၣ် လ့ၤတက့ၤ ဖီၣ်စုကဝဲၤကရူၢ်ကရၢဃုာ်ဒီး သိလ့ၣ်ကမျၢၢ်တဖၣ် တဘၣ်လ့ၣ်လိၤလ့ၣ်ထီၣ်ဘၣ်အဂ့ၢ်န့ၣ် အဝဲစံးဝဲစ့ၢ်ကီးန့ၣ်လီၤ. ဘျံးဒဝဲၢ်ကီၢ်ရ့ၣ်ဟီၣ်ကဝီၤပူၤ KTLA သုးခိၣ်အဲၣ်ခွံအပှၤဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤ တၢ်ဖ့ၣ်ဆၢသဘံၣ်သဘုၣ်လၢအဟဲထီၣ် လၢခဲအံၤခဲအံၤကဲထီၣ်အသး တကပၤဒီတကပၤအဘၢၣ်စၢၤအံၤ တၢ်ဖ့ၣ်ဆၢတမ့ၢ်တၢ်အသီလၢၤဘၣ်ဒီး မ့မ့ၢ်တခီစးထီၣ်တ့ၢ်အသးလၢ 2023 အခါလံၤလံၤန့ၣ်လီၤ. ခီဖျိ KTLA သုးခိၣ်အဲၣ်ခွံအပှၤခးဝဲအဃိ သုးရ့ၣ် 12 အပှၤသံဘၣ်ဒိဘၣ်ထံးအိၣ်ထီၣ်ဝဲတဘီယူၤဃီတလီၢ်လီၢ်အဂ့ၢ်န့ၣ် KNU တပၤစံးဝဲန့ၣ်လီၤ. ဒီးတၢ်ဂ့ၢ်တခါအံၤဒုး ဒီပုၢ်ဒီဝဲၢ်နီၤ ပှၤအါဂၤဒုးတဲစ့ၢ်ကီးလီၤနီၤ တၢ်လၢစုတပၤန့ၣ် နဒဲတသီၣ်ဘၣ် စုခံပၤမးနဒဲသီၣ်ဒီးမ့ၢ်လီၤမးနီၤ. သနာ်က့နီၤ တၢ်လၢဒဲသီၣ်ဂ့ၤတသီၣ်ဂ့ၤဒုး စု ပှၤကညီတဂၤမဲာ်သၣ်နဒဲတံၢ်ဒီးစုခံပၤနီၤ ဒဲတံၢ်ဒီးစုတပၤန့ၣ် ကသၣ်ဖဲလဲၣ်တပၤ နဘၣ်ဆိကမိၣ်စ့ၢ်ကီးမးနီၤ. ဒီးခံမံၤတမံၤန့ၣ် တၢ်ဂ့ၢ်ဝဲန့ၣ် လိၣ်လၢ KNU တဲလိၤလိၤမးနီၤ. KNU KNLA ခီဖျိလၢတတဲာ်တဖျုဘၣ်အဃိန့ၣ် တၢ်ကဲထီၣ်သးဒ်အံၤန့ၣ် ဘၣ်ကဲထီၣ်အသးလၢ သုးမုၢ်သံၣ်ဘိသ့ၣ်တဖၣ်ဘၣ်တူၢ်ဘၣ်တၢ်ခဲအံၤခဲအံၤလီၤ. ခီဖျိလၢအဝဲသ့ၣ်တတဲာ်တဖျုဘၣ်အဃိန့ၣ် အဒုၣ်အဒါဒီးဂံၢ်ဂ့ၤထီၣ်ဝဲဒၣ်တကပၤဝံၤတကပၤလီၤ. အဝဲသ့ၣ်မ့ၢ်တတဲာ်တဖျုဘၣ်ဒ်အံၤသၢပျၢၤအမဲာ်ညါန့ၣ် တၢ်လၢဒုၣ်ဒါတၢ်မၤန့ၣ် ဒုၣ်ဒါမၤဝဲတတဲာ်တဖျုဖျုလီၤ. အဝဲသ့ၣ်နာ်က့ တၢ်သးကညီၤဝဲဒုၣ်ဒါမ့ၢ်အိၣ်ဒ်အံၤသၢပျၢၤအဖီခိၣ်ဒီး လၢ သုးမုၢ်သံၣ်ဘိမ့ၢ်ဂ့ၤ ထံဖိကီၢ်ဖိကမျၢၢ်လၢဟီၣ်ကဝီၤတၢ်လီၢ်လၢတၢ်ကဲထီၣ်တဲာ်သးလၢ ပသ့ၣ်ညါလၢ ရၤလီၤအသးခဲအံၤခဲအံၤသ့ၣ်တဖၣ်အဘၢၣ်စၢၤအံၤဒီး ကပတုာ်ဖဲအံၤတညီဒံးဘၣ်. ဆူမဲာ်ညါန့ၣ် ပကနၢ်ဟူ ပကစဲးနၢ်ဟူဘၣ်အါန့ၢ်ဒံးဒ်န့ၣ် အဝဲန့ၣ်ဒုးလီၤတံၢ်လီၤမးနီၤ. အဃိတၢ်န့ၣ်ဒီး ဒိးသန့ၤအသးလၢ KNU KNLA ခိၣ်နၢ်သ့ၣ်တဖၣ်ကဆၢတဲာ်ဝဲတၢ်ဂ့ၢ်ဝဲလၢအတဲာ်လၢအဖျုမးနီၤ. နမ့မ့ၢ်လၢနတဆၢတဲာ်တဲာ်ဖျုဖျုဘၣ်ဒီးတညီဘၣ်ဒီပုၢ်ဒီဝဲၢ်မးနီၤ. အဝဲဒုးကလဲၤသးဒံးဖးယံာ်ဒံးမးနီၤ. အဝဲန့ၣ်ပတဲထဲန့ၣ်ဒုးပှၤအါဂၤနၢ်ပၢၢ်သ့လီၤမးနီၤ. ခီပညီ တၢ်လၢသုးတကရူၢ်ဒီးတဖုဒၣ်ဒၣ်န့ၣ် အဝဲသ့ၣ်မူဒါလၢတကပၤတကပၤတၢ်နဲၣ်လီၤန့ၣ် မၤဝဲတဲာ်တဲာ်ဖျုဖျုလီၤ. အဃိတၢ်ဒီးဒ်လဲၣ်ဒ်လဲၣ်အံၤဒုး နကဒုးလီၤပှီၢ်သုးမီၤစိရိၤဒီတဖုညါနီၤ အဂီၢ် အဝဲဆၢကတီၢ်ခဲအံၤဒုး ပမ့ၢ်က့ၤကွၢ်လၢ PDF NUG တဖၣ်န့ၣ် မၤန့ၢ်တၢ်သဘျ့လံဘၣ်ဆၣ်သနာ်က့န့ၣ် နမ့ၢ်တရှဲဆိက့ၤတၢ်လၢကဲထီၣ်သးဒီးနၤဒိၣ်ဒိၣ်မုၢ်မုၢ်ဖဲဖဲအံၤဒံးဘၣ်ဒီး အဝဲဒုးခါဆူညါဒုး တၢ်ကကဲထီၣ်ဒံးအသးကစဲးတွံၢ်အသးဖးယံာ်ဒံးမးနီၤ. အဝဲန့ၣ်လိၣ်လၢ KNU KNLA အခိၣ်အနၢ်ဒိၣ်ထီသ့ၣ်တဖၣ် ကြၢးဆိကမိၣ်လံမး တၢ်ဂ့ၢ်ဝဲမးနီၤ. အဝဲတမ့ၢ်ကဲထီၣ်သးတသီခံသီလၢၤဘၣ် တခီလၢတၢ်ကဲထီၣ်သးစးထီၣ်တုၤလၢခဲခဲန့ၣ် တဘျုးဘျီလံမးနီၤ ပမ့ၢ်နၢ်ဟူန့ၣ်မးနီၤ. သးသမူလုၢ်ပှ့ၤဒိၣ်လၢကဘၣ်သံကဒါက့ၤလၢ ပှၤကဒဲကဒဲ ယိၤကဒါက့ၤဘီစုတီၤဖီလာ်ဒ်အံၤမးနီၤ. အဃိန့ၣ် ပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒုန့ၣ် အဝဲန့ၣ်အီၤဒုးပတဲတၢ်ကစီၣ်ဒ်အံၤ ပတဲပာ်ဖျါလၢ ခီပညီဒီးကမျၢၢ်တဂၤတၢ်ထံၣ်လီၤ ပှၤလၢကနၣ်မ့ၢ်မုာ်တကမၣ် ကနၣ်မ့ၢ်တမုာ်ဘၣ်ဒီး သူၣ်မ့ၢ်ဒိၣ်သးမ့ၢ်ဟ့ၣ်ဒိၣ်တၢ်ဂ့ၢ်ကိးထီၣ်ဘၣ်ဝဲန့ၣ် သုကစၢ်တၢ်ဆၢတဲာ်သုဝဲလီၤမးနီၤ. တၢ်တခါန့ၣ်အီၤဒုး ဒိးသန့ၤအသးလၢတဂၤတဂၤတၢ်ဆိကမိၣ်အဖီခိၣ်လီၤမးနီၤ. ဒီးပကလဲၤကဒါက့ၤဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်အီၤဒုန့ၣ် ဘၣ်ဃးဝဲဒၣ်လၢ ပသ့ၣ်ညါလၢအဝဲဒၣ်တၢ်မၤဝဲဒၣ်နီၤ အဝဲ သးစၢ် တၢ်မၤဝဲသး အဝဲပသ့ၣ်ညါလၢကီၢ်ဆၣ်လၢအမ့ၢ်လၢလၢၢ်မုၢ်လါကီၢ်ဆၣ်ပူၤ တၢ်မၤဝဲကညီသးစၢ်ခိၣ်နၢ်နံၤဖုၣ်တၢ်မၤလိခီပညီ KYO တၢ်ဟ့ၣ်ဝဲတၢ်သိၣ်လိမးနီၤ. တၢ်ဂ့ၢ်တၢ်ကျိၤဒုးကွဲးလီၤဝဲဖုၣ်ဖုၣ်ဖိလီၤ ဒီပုၢ်ဒီဝဲၢ်နီၤ ဖဲအပူၤကွံာ်လါမးရှး 8 သီ 2028 အနံၣ်န့ၣ် KNU လီၢ်ခၢၣ်သးတၢ်ပာ်ဖျါ KNU ကညီဒီကလုာ်စၢဖှိၣ်ကရၢကီၢ်ရ့ၣ်လၢအမ့ၢ်ဝဲဘျ့းဒဝဲၤကီၢ်ရ့ၣ် လၢလၢၢ်မုၢ်လါကီၢ်ဆၣ်ပူၤနီၤ ကိးဒီးလၢပလီဟီၣ်ကဝီၤပူၤန့ၣ် ပုၢ်လီဟီၣ်ကဝီၤပူၤန့ၣ် ဖဲ2026 နံၣ် လါဖ့ၤဘြူၤအါရံၤ 26 သီတုၤလၢလါမးရှး 7 သီန့ၣ် ကီၢ်ရ့ၣ်ဘျ့းဒဝဲၢ် ကညီသးစၢ်ကရၢခိၣ်နၢ်ဒီး လီၢ်ကဝီၤတၢ်သူၣ်ထီၣ်သးစၢ်ကံၢ်စီ တၢ်သ့တၢ်ဘၣ်ကမံးတံာ် ပာ်ဖှိၣ်တီခိၣ်ရိၣ်မဲဒီး မၤဝဲကညီသးစၢ်တၢ်ကိၢ်ခါနံၤဖုၣ်တၢ်မၤလိအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်မၤလိတဘျီညါအံၤန့ၣ် KNU ကီၢ်ဆၣ်လၢၢ်မုၢ်လါဟီၣ်ကဝီၤပူၤ ကညီသးစၢ်ခိၣ်နၢ်တဖၣ် ဟဲထီၣ်ဝဲတၢ်မၤလိလၢဘျီဝဲအိၣ်ဝဲဒၣ်86 ဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ် ပိာ်ထွဲထီၣ်ဒီးသၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပၢၢ်လီဟီၣ်ကဝီၤပူၤဒူသဝီဃိးဖျၢၣ်အပူၤ တၢ်မၤဝဲတၢ်ဟ့ၣ်တၢ်သ့ၣ်ညါနၢ်ပၢၢ်ဘၣ်ဃးဒီးတၢ်ဒီသဒၢကသံၣ်မူၤဘှီးအဂ့ၢ်အကျိၤလၢသုးက့လွံၢ်ကဒီးစ့ၢ်ကီး ဖဲလါမးရှး 8 သီ 2026 နံၣ်အနံၤ KNU လီၢ်ခၢၣ်သးတၢ်ပာ်ဖျါတ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ လၢအမ့ၢ်ဝဲကီၢ်ရ့ၣ်ဘျံးဒဝဲၢ် ကီၢ်ဆၣ်လၢၢ်မုၢ်လါ ပၢၢ်လီဟီၣ်ကဝီၤပူၤ ဖဲ2026 နံၣ် လါဖ့ၤဘြူၤအါရံၤ 18 သီတုၤ 24 သီအနံၤ ကီၢ်ရ့ၣ်ကညီသးစၢ်ကရၢဒီးကီၢ်ရ့ၣ်ဘျံးဒဝဲၢ် CIDKP ပာ်ဖှိၣ်ထီၣ် တီခိၣ်ရိၣ်မဲဟ့ၣ်တၢ်သ့ၣ်ညါနၢ်ပၢၢ်ဆူဒူသဝီဃိးဖျၢၣ်အပူၤ ဘၣ်ထွဲဒီးတၢ်ဒီသဒၢကသံၣ်မူၤဘှီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ် တၢ်ပာ်ဖျါ အဝဲန့ၣ်လဲၤသးလၢသၢပတီၢ်တပတီၢ် ဒီးလီၢ်ခံကတၢၢ်တပတီၢ်လွံၢ်ပတီၢ်တပတီၢ်ဒ်န့ၣ် ဘၣ်ဃးလၢသုးက့သၢတပၤ တၢ်ပာ်ဖျါဒ်ကမျၢၢ်သ့ၣ်တဖၣ်တၢ်တူၢ်ဘၣ်ခီၣ်ဘၣ်လၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးအဖီခိၣ်မ့ၢ်နီၤ. လၢကီၢ်ရ့ၣ်ကျဲလွံၢ်ထူၣ်အပူၤ ခီဖျိပယီၤသုးမီၤစိရိၤသုးဖိတဖၣ်မၤဝဲတၢ်စုဆူၣ်ခီၣ်တကးအဃိ ပှၤကမျၢၢ်ဖိယဲၢ်ဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. တဲဝဲဒၣ် လါမးရှး 6 သီ 2026 နံၣ် KNU လီၢ်ခၢၣ်သးတၢ်ပာ်ဖျါတ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢလၢအမ့ၢ်ဝဲကီၢ်သူလ့ၤတၢ်ပၢဟီၣ်ကဝီၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ တဲဝဲဒၣ်မ့ၢ်နီၤ ကီၢ်ရ့ၣ်လၢအမ့ၢ်ဝဲကျဲလွံၢ်ထူၣ် ကီၢ်ဆၣ်လၢၢ်ဒိၣ်ဒီး ကီၢ်ဆၣ်လၢအမ့ၢ်ဝဲမူကီၢ်ဆၣ်ပူၤ ခီဖျိပယီၤသုးမီၤစိရိၤတဖၣ်အံၤ သူဝဲဒၣ် drone ကျိဖးဒိၣ် တဖၣ်ဝံၤ ပညိၣ်ခးလီၤတၢ်လၢကမျၢၢ်အိၣ်ဆိးတၢ်လီၢ်အဃိ ကမျၢၢ်လွံၢ်ဂၤဘၣ်ဒိဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပှၤကမျၢၢ်ဖိတဂၤ ပယီၤယီၢ်ဘၣ်စ့ၢ်ကီးဝဲသုးမီၤစိရိၤအမ့ၣ်ပိၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တခါအံၤဒ်န့ၣ် သ့ၣ်ညါဘၣ်လၢပပာ်ဖျါတ့ၢ်လၢမဟါကဘၣ်ယၤဝံၤတဝီလံမ့ၢ်နီၤ. ဒ်န့ၣ်အသိးစ့ၢ်ကီး လၢကီၢ်ဆၣ်အပူၤဖဲ လၢမူကီၢ်ဆၣ်အပူၤန့ၣ် ဖဲ2026 နံၣ် လါမးရှး4 သီနံၤ ပယီၤသုးမီၤစိရိၤသုးတဖၣ်သူဝဲဒၣ် drone လဲၤတ့ၢ်လီၤဝဲမ့ၣ်ပိၢ်ခံဖျၢၣ်ဆူ နးလံလ့သဝီပူၤအဃိ ပှၤသဝီဖိလၢအမ့ၢ် အူစိသၣ် 53 နံၣ် မၣ်ဖၠူၣ် 45 နံၣ် ခဲလၢာ်ခံဂၤဘၣ်ဒိဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပှၤသဝီဖိလၢအမ့ၢ် အူညီဆဲး 33 နံၣ် ယီၢ်ဘၣ်ဝဲမ့ၣ်ပိၢ်လၢပယီၤသုးမီၤစိရိၤသုးဖိဒီး ဒိးလီၤဝဲမ့ၣ်ပိၢ်အဃိ ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ကီၢ်ဆၣ်လၢအမ့ၢ်ဝဲလၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲ2026 နံၣ် လါမးရှး 5 သီနံၤ ပယီၤသုးမီၤစိရိၤ ခလရ 264 သုးရ့ၣ်ခးလီၤဝဲ 120 မမ ကျိဖးဒိၣ်တဖျၢၣ်အပူၤ ဆူ အ့ပရံၤသဝီပူၤအဃိ ပှၤသဝီဖိလၢအမ့ၢ် ထဲထဲအီၤ 33 နံၣ် ခဲခဲနဲၣ် 46 နံၣ် ခဲလၢာ်ခံဂၤ ဘၣ်ဒိဝဲဒၣ်အဂ့ၢ်န့ၣ်လီၤ. အဝဲန့ၣ်တၢ်ကဲထီၣ်တ့ၢ်အသးလၢသုးက့သၢတကပၤ ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢဒီပုၢ်ဒီဝဲၢ်သ့ၣ်တဖၣ် အိၣ်ဒီးမ့ၢ်ဒၣ်တၢ်ဂ့ၢ်ဝဲအံၤလီၤမ့ၢ်နီၤ. အဃိသတးဒီး ဒ်တဲတ့ၢ်အသိးလီၤ ကညီတၢ်ပၢၢ်ဆၢအံၤဒီး ဒ်လဲၣ်ဒ်လဲၣ်အီၤဒ်ဒီး ပတတဲလၢအဂ့ၢ်လၢအထီလၢၤဘၣ်. တၢ်ခဲလၢာ်န့ၣ် ဒိးသန့ၤအသးလၢပှၤပၢဆှၢရဲၣ်ကျဲၤတၢ်သ့ၣ်တဖၣ်အဖီခိၣ်လီၤမ့ၢ်နီၤ. တၢ်ခဲလၢာ်တၢ်တမံၤလၢတမံၤန့ၣ် တဘၣ်ဒိဘၣ်ထံးလၢခိၣ်နၢ်သ့ၣ်တဖၣ်ဘၣ်, ဘၣ်ဒိဘၣ်ထံးက့ၤဝဲလၢပှၤလၢတူၢ်ဘၣ်တၢ်န့ၣ် ကမျၢၢ်ဒီးသိၣ်ဒူလၢတၢ်ဖီလာ်သ့ၣ်တဖၣ်အဂ့ၢ်အကျိၤန့ၣ် သ့ၣ်ညါဘၣ်န့ၣ်လီၤ. တၢ်ခဲလၢာ် ကလဲၤသးလၢအဂ့ၢ်ဝီဘျီဘၣ်ဒါအီၤဒ်န့ၣ် ကလဲၤသးလၢတၢ်ဆၢတဲာ်အီၤတဲာ်တဲာ်ဖျါဖျါဒီး ကအိၣ်ဝဲလၢပှၤလၢဟီၣ်ကဝီၤတၢ်ပၢဆှၢသ့ၣ်တဖၣ် အစုဒုၣ်စုတီၤအပူၤန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. အဝဲန့ၣ်ဟါနၤလၢခဲလၢာ်တက့ၢ် တၢ်ဘျုး.